ဟါလၢအဂ့ၤ ဒီပုၢ်ဒီဝဲၢ် ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ တဟါညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ Manager Online ယိၤအတၢ်ကစီၣ် page တခါ ဒီးကွဲးလီၤဝဲဒၣ်ဖဲမဟါတနံၤဖဲ 25 ခွံ 2021 ဒီးတၢ်ဆၢကတီၢ်န့ၣ် ကွဲးဝဲဒၣ်ဖဲမုၢ်နၤခီအနၣ်ရံၣ် 10 29 ပနံးန့ၣ်လီၤ. အတၢ်ကစီၣ်ခိၣ်တီန့ၣ် ကွဲးဝဲဒၣ်ဒ်အံၤ လၢယိၤကျိာ်န့ၣ် พระพม่าหลายสิบรูป ลงถนนเดินขบวนต้านรัฐบาลทหารในมัณฑะเลย์ တဲဝဲဒၣ်လၢပယီၤသီခါ သီခါပယီၤသ့ၣ်တဖၣ်အဂၤတဘျုးဆံညါ စံၣ်လီၤလၢကျဲမုၢ်ခိၣ် ပာ်ဖျါထီၣ်ဝဲဒၣ်အတၢ်ထီဒါပယီၤသုးသ့ၣ်တဖၣ်လၢမန္တလေးအဝ့ၢ်ပူၤန့ၣ်လီၤ. အခီပညီန့ၣ်ဒီး ပကတဲတၢ်ကတိၤညီညီန့ၣ် သီခါလၢမန္တလေးသ့ၣ်တဖၣ်န့ၣ် ဟဲပာ်ဖျါထီၣ်အသး ထီဒါဝဲဒၣ်ပယီၤသုးသ့ၣ်တဖၣ်န့ၣ်လီၤ. အဝဲန့ၣ်သီခါအတၢ်ဟူးတၢ်ဂဲၤတဘျီကဒီး ပထံၣ်ဘၣ်လၢ ကီၢ်ပယီၤပူၤတၢ်အိၣ်သးသ့ၣ်တဖၣ်န့ၣ် လၢအပူၤကွံာ်ပူၤကွံာ်န့ၣ် တမ့ၢ်လၢတလီၢ်လီၢ်ဘၣ်နီၤ ပထံၣ်ဘၣ်ယံာ်ယံာ်တဘျီ ယံာ်ယံာ်တဘျီ လၢသီခါသ့ၣ်တဖၣ်န့ၣ် အသုဝဲ ကဟဲပာ်ဖျါထီၣ်အတၢ်ထံၣ် အတၢ်ပာ်သးသ့ၣ်တဖၣ် အတၢ်တူၢ်ဘၣ်သ့ၣ်တဖၣ်န့ၣ်လီၤ. အဃိသတးန့ၣ် တဝီညါအံၤန့ၣ်ဒီး အဝဲတၢ်ကစီၣ်လၢယိၤကျိာ်န့ၣ် post လီၤဝဲဒၣ် ယဆိကမိၣ်သးလၢမ့မ့ၢ်လၢပယီၤကျိာ် လၢတၢ်ကစီၣ်သန့လၢပှၤကညီအတၢ်ဘၣ်တခါခါ ယဆိကမိၣ်သးကတဲလီၤဝဲဒၣ်လံ ဘၣ်ထွဲဘၣ်ဃးလိာ်သးဒီးတၢ်ကစီၣ်တခါအံၤန့ၣ် ယဲဒၣ်အံၤယတၢ်န့ၣ်ဒီး လၢပှၤလီၢ်ခံတစဲးဖိ ဝံသးစူၤလီၤနီၤ. ကဲ တၢ်ကစီၣ်တခါအံၤန့ၣ် Manager Online ဟံးန့ၢ်ကဒီးဝဲဒၣ်လၢ AFP အတၢ်ကစီၣ်တဘျီကဒီး လၢယိၤကျိာ် AFP ပာ်ဖျါဝဲဒၣ်အခိၣ်တီဒ်အံၤ တဲဝဲဒၣ် พระสงฆ์พม่าที่สนับสนุนประชาธิปไตย ลงถนนเดินขบวนประท้วงต่อต้านการรัฐประหารในเมืองใหญ่อันดับสองของประเทศวันนี้ 25 ซึ่งเกิดขึ้นตรงกับวันครบรอบ 14 ปี การชุมนุมประท้วงใหญ่ ภายใต้การนำของพระสงฆ์ครั้งก่อน တဲဝဲဒၣ်လၢသီခါသ့ၣ်တဖၣ် လၢအဆီၣ်ထွဲထံၣ်ဃုာ်ဝဲဒၣ်ဒီး democracy သ့ၣ်တဖၣ်န့ၣ် အသုဝဲသ့ၣ်တဖၣ် စံၣ်လီၤဝဲဒၣ်လၢကျဲမုၢ်ခိၣ် ပာ်ဖျါထီၣ်ဝဲဒၣ်အတၢ်ထီဒါပယီၤသုးလၢအအၢသီဒိၣ်မးတဖုအံၤ ဖဲမန္တလေး ဝ့ၢ်ဒိၣ်ကတၢၢ်ခံဖျၢၣ်တဖျၢၣ်လၢကီၢ်ပယီၤအပူၤ ဖဲမဟါတနံၤ 25 သီ ဒီးတၢ်လဲၤပာ်ဖျါထီၣ်သးဖဲမဟါတနံၤန့ၣ် အလိၤလီၤဝဲဒၣ်အသးဒီးသီခါပာ်ဖျါထီၣ်သးဖဲအပူၤကွံာ်အကတၢၢ်တဘျီ ခီပညီန့ၣ်ဒီး ထီၣ်ဘးဝဲဒၣ် 14 နံၣ်လံ ဖဲ 2007 တၢ်တဘျီန့ၣ် သီခါဟဲပာ်ဖျါထီၣ်သးလၢထီဒါစ့ၢ်ကီးဝဲဒၣ်ပယီၤသုးသ့ၣ်တဖၣ် အတၢ်ပၢဆူၣ်ပၢစိးန့ၣ်လီၤ. အဝဲန့ၣ် AFP အတၢ်ကစီၣ်ပာ်ဖျါဝဲဒၣ်ဒ်န့ၣ် ဒီးကွဲးကဒီးဝဲဒၣ်ဆူမဲာ်ညါဒ်အံၤ တၢ်ကစီၣ်န့ၣ် ကွဲးဝဲဒၣ် အခီပညီန့ၣ် တၢ်ဂ့ၢ်လၢအပူၤကွံာ်သ့ၣ်တဖၣ် တချုးလၢအဝဲကနုာ်လီၤလၢတၢ်ကစီၣ်အကံၢ်အလဲဘၣ်န့ၣ် တဲဝဲဒၣ်ပယီၤ ကီၢ်ပယီၤအပူၤန့ၣ် အိၣ်ဝဲဒၣ်လၢတၢ်ဘံဘူစၢၤသၢ တၢ်ဘံဘူစၢၤသၢ လၢပကတဲကလဲၣ်ခီလဲၣ် တၢ်ကဲထီၣ်သးသ့ၣ်တဖၣ် စးထီၣ်လၢပယီၤသုးသ့ၣ်တဖၣ်န့ၣ် ဟံးဆူၣ်တၢ်စိတၢ်ကမီၤ ဖဲလါ February အပူၤကွံာ် ပယီၤသုးသ့ၣ်တဖၣ်န့ၣ် နီၢ်စံၣ်ကွံာ်ဝဲဒၣ်ပဒိၣ်လၢကမျၢၢ်ဃုထၢဝဲဒၣ်သ့ၣ်တဖၣ် ဒ်အမ့ၢ်ဝဲဒၣ် ဒေါ်အောင်ဆန်းစုကြည် ဒီးအပဒိၣ်သ့ၣ်တဖၣ် အဃိသတးန့ၣ် တဲဝဲဒၣ် ခီဖျိလၢ အသုဝဲသ့ၣ်တဖၣ် ပယီၤသုးနီၢ်စံၣ်ကွံာ်န့ၣ် အသုဝဲသ့ၣ်တဖၣ်ကဘၣ်ပတုာ်ကွံာ်ဝဲဒၣ် တၢ်အိၣ်ဝဲဒၣ်လၢအလီၢ်အလၤလၢပဒိၣ် အလီၢ်အလၤပူၤန့ၣ် အနံၣ် 10 ထဲအနံၣ် 10 လီၤ. အခီပညီန့ၣ် အသုဝဲသ့ၣ်တဖၣ်န့ၣ် ဘၣ်ပတုာ်ကွံာ်ဝဲဒၣ်တၢ်မၤန့ၣ်လီၤ. အခီပညီန့ၣ်ဒီး အောင်ဆန်းစုကြည် အဝဲကဲထီၣ်ဝဲဒၣ်ပဒိၣ်ထီၣ်ဘးဝဲဒၣ် အနံၣ် 10 ယိၤတဲဝဲဖီဒံဖီဒံန့ၣ်လီၤ. အနံၣ် 10 မဲာ်ကလၤလီၤ လၢဘၣ်တၢ်နီၢ်စံၣ်ထီၣ်ကွံာ်အီၤန့ၣ်လီၤ. အဃိသတးန့ၣ် တဲဝဲဒၣ်တၢ်ထီဒါပယီၤသုးသ့ၣ်တဖၣ်န့ၣ် စဲၤလီၤဝဲဒၣ်အဂံၢ် ကဲထီၣ်ဝဲဒၣ်အသးလၢကီၢ်ပယီၤပူၤဒီတဘ့ၣ်ညါ အဃိသတးခီဖျိလၢပှၤလၢအကွၢ်ပယီၤသုးတမုာ်ဘၣ်သ့ၣ်တဖၣ် အဂံၢ်စဲၤလီၤသးထီဒါပယီၤသုးသ့ၣ်တဖၣ်န့ၣ် ပာ်ဖျါထီၣ်အသး ဂီၢ်မုၢ်ဂီၢ်ပၤအဃိသတး ပယီၤသုးသ့ၣ်တဖၣ်န့ၣ် ကဘၣ်ဟဲသုးကျဲၤက့ၤဝဲဒၣ်ပှၤသ့ၣ်တဖၣ်အံၤ ဒီးအတၢ်ဟဲသုးကျဲၤ အတၢ်နီၢ်စံၣ်မၤလီၤမုၢ်မၤလီၤပြံပြါကွံာ်ဝဲဒၣ်ပှၤလၢ အပာ်ဖျါထီၣ်သးသ့ၣ်တဖၣ်န့ၣ် တမ့ၢ်မၤဝဲဒၣ်လၢတၢ်အဲၣ်တၢ်ကွံ လၢတၢ်ဃ့ဝံသးစူၤ လၢတၢ်ဆီၣ်လီၤသးဘၣ်. ဘၣ်ဆၣ်သနာ်က့ ဒ်သိးဒီးပထံၣ်လၢတၢ်ကစီၣ်ပူၤအသိးလီၤ. ပယီၤယါဝဲဒၣ်ထံၣ်န့ၣ် ခိၣ်တဲာ်နၢ်တဲာ် စုတူာ်ခီၣ်ကါသံ ကဲထီၣ်က့ၤဝဲဒၣ်ပှၤက့ၢ်ဂီၤဟးဂူာ်ဟးဂီၤ ဒီဒူၣ်ဒီထၢ, ပှၤသံန့ၣ် တစှၤန့ၢ်ဒံးအဂၤ 1100 ဘၣ်. ဝံၤဘျီန့ၣ် ပှၤလၢဘၣ်တၢ်ဖီၣ်ချုးအီၤသ့ၣ်တဖၣ်န့ၣ် တစှၤန့ၢ်ဒံးအဂၤ 8400 ဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် နီၣ်ဂံၢ်နီၣ်ဒွးလၢပှၤလၢအမၤစၢၤတၢ်သ့ၣ်တဖၣ် ပာ်ဃာ်ကွဲးဃာ်မၤနီၣ်မၤဃါဃာ်ဝဲဒၣ်န့ၣ်လီၤ. ဒီးဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ် ဟဲက့ၤကဒါက့ၤလၢသီခါတကပၤကဒီး အဝဲတဲဝဲဒၣ်ဒ်တၢ်မၤနီၣ်မၤဃါ နီၣ်လၢအပူၤကွံာ်အသိးန့ၣ် အခီပညီန့ၣ်ဒီး တဲဝဲဒၣ်သီခါလၢကီၢ်ပယီၤပူၤန့ၣ် ပှၤသ့ၣ်တဖၣ်န့ၣ် ဘၣ်တၢ်ယူးယီၣ်ပာ်ကဲအီၤ ဒီးဘၣ်တၢ် ပကတဲဒ်လဲၣ် တၢ်ကွၢ်အသုဝဲသ့ၣ်တဖၣ်န့ၣ် မ့ၢ်ပှၤလၢအိၣ်ဒီး တၢ်ဂ့ၤတၢ်ဝါ, မ့ၢ်ပှၤလၢအိၣ်လၢတၢ်ဘူၣ်တၢ်ဘါ အတၢ်သိၣ်တၢ်သီ အဃိသတးန့ၣ် ပှၤသ့ၣ်တဖၣ်အခီပညီသီခါသ့ၣ်တဖၣ်အံၤန့ၣ် အတၢ်ဟဲပာ်ဖျါထီၣ်သး လၢထီဒါဝဲဒၣ်ပယီၤသုးသ့ၣ်တဖၣ်န့ၣ် ပထံၣ်ဘၣ်ယံာ်ယံာ်တဘျီတဲဝဲဒၣ်, ဒီးတဲဝဲတၢ်တဘျီညါအံၤစ့ၢ်ကီးန့ၣ် ပထံၣ်ဘၣ်စ့ၢ်ကီးလၢသီခါန့ၣ် အသုဝဲသ့ၣ်တဖၣ်န့ၣ် အတၢ်ထံၣ် တဒ်သိးလၢညါတဝၢ်လၢၤဘၣ်. အခီပညီလၢညါအပူၤကွံာ်န့ၣ် အခီပညီတမ့ၢ်တၢ်တဘျီအံၤဘၣ်, လၢညါအပူၤကွံာ်န့ၣ် တၢ်ကစီၣ်တဲဝဲဒၣ်လၢသီခါ အိၣ်ဒီးအတၢ်ထံၣ်တမံၤဃီ တမျိုးဃီ လဲၤကျဲတဘိဃီခဲလၢာ်ခဲဆ့, ဘၣ်ဆၣ်သနာ်က့ တၢ်တဘျီညါအံၤန့ၣ် တဲဝဲဒၣ် သီခါန့ၣ် ယိၤတဲဝဲဒၣ် ได้เผยให้เห็นถึงความแตกแยกในหมู่สงฆ์ တဲဝဲဒၣ်လၢ ပထံၣ်ဘၣ်လၢသီခါသ့ၣ်တဖၣ်အတၢ်ထံၣ်န့ၣ် တလီၤပလိာ်လီၤအသးဘၣ်. တဲဝဲဒၣ်သီခါဘၣ်တနီၤနီၤန့ၣ် ဆိၣ်ဂ့ၤဆိၣ်ဝါ ထုကဖၣ်သးကမီၤဝဲဒၣ်တၢ် လၢသုးခိၣ်သုးနၢ် လၢမ့ၢ် online ဒီးပှၤလၢအဘၣ်ထွဲဘၣ်ဃးလိာ်သးဒီးအီၤသ့ၣ်တဖၣ်အဂီၢ် ဘၣ်ဆၣ်သနာ်က့ တဲဝဲဒၣ်သီခါလၢအဂၤတကပၤကဒီးန့ၣ် မ့ၢ်ပှၤလၢထီဒါဝဲဒၣ် ပယီၤသုးခိၣ်သုးနၢ်သ့ၣ်တဖၣ်အံၤ ဒီးဆၢထၢၣ်ဝဲဒၣ်တပူၤဃီ ဒီးပှၤလၢအလဲၤပာ်ဖျါထီၣ်သးသ့ၣ်တဖၣ်န့ၣ်လီၤ. အဝဲန့ၣ်ဒီး ပနၢ်ပၢၢ်အီၤသ့လီၤ. တၢ်လၢအဝဲ democracy အတၢ်ပနီၣ်န့ၣ်ဒီးကန့ၣ်လီၤ. အခီပညီန့ၣ်ဒီး ထံၣ်ဃုာ်သ့, တထံၣ်ဃုာ်ဘၣ်သ့. ဝံၤဘျီန့ၣ် တၢ်ကစီၣ်န့ၣ် ဟဲကွဲးကဒီးဝဲဒၣ်လၢဖဲမဟါတနံၤတၢ်ဂ့ၢ်ကဲထီၣ်သး တဲဝဲဒၣ် ဖဲ Saturday 25 သီဖဲအပူၤကွံာ် သီခါအဂၤတဘျုးဆံညါ တၢ်ကစီၣ်တဲဝဲဒၣ်လၢဟဲစံၣ်လီၤဝဲဒၣ် လၢကျဲမုၢ်ခိၣ် လဲၤဝဲဒၣ်ဆူကျဲတဘိဘၣ်တဘိ လၢမါတလ့အဝ့ၢ်ပူၤ ကၠီဃုာ်စ့ၢ်ကီးဝဲဒၣ်ဒီး နီၢ်တယၢ်, နီၢ်တယၢ်န့ၣ် ပထံၣ်ဘၣ်လၢတၢ်ဂီၤပူၤန့ၣ် ကဲဝဲဒၣ် သီခါအနီၢ်တယၢ်, အခီပညီသီခါအနီၢ်တယၢ်န့ၣ်ဒီး ကယဲၢ်မ့ၢ် လၢတရူးသီခါမ့ၢ်ဂ့ၤ, Mongolia သီခါမ့ၢ်ဂ့ၤ, ပယီၤသီခါမ့ၢ်ဂ့ၤ, ယိၤသီခါမ့ၢ်ဂ့ၤ, ကကၠီဃုာ်ဝဲဒၣ်ဒီးအနီၢ်တယၢ်တၢ်တခါအံၤ လၢ Tibet မ့ၢ်ဂ့ၤ, ကၠီဃုာ်စ့ၢ်ကီးဝဲဒၣ်ဒီး နီၢ်တယၢ်သ့ၣ်တဖၣ်, ဝံၤဘျီကၠီဃုာ်စ့ၢ်ကီးဝဲဒၣ်ဒီးလံာ်မဲာ်ဖျၢၣ်လၢအထီဒါတၢ်သ့ၣ်တဖၣ်စ့ၢ်ကီးန့ၣ်လီၤ. လဲၤဝဲဒၣ်လၢကျဲမုၢ်ခိၣ်န့ၣ် ကၠီဃုာ်ဒီးနီၢ်တယၢ်, ကၠီဃုာ်ဒီးလံာ်မဲာ်ဖျၢၣ်လၢအထီဒါပယီၤသုးသ့ၣ်တဖၣ်န့ၣ်လီၤ. ဒီးပှၤလၢအဘၣ်မူဘၣ်ဒါ ပှၤလၢအပာ်ဃုာ်ဝဲဒၣ်လၢတၢ်ထီဒါတဘျီညါအံၤ တဂၤန့ၣ် ပာ်ဖျါဝဲဒၣ်ဒ်အံၤ, လၢယိၤကျိာ်တဲဝဲ แกนนำการชุมนุมประท้วงกล่าวกับ AFP ว่า พระสงฆ์ที่รักในความจริง ยืนอยู่เคียงข้างประชาชน ပှၤလၢအပာ်ဖျါထီၣ် ပှၤလၢအပာ်ဃုာ်လၢပှၤကျါတဂၤစံးဝဲဒၣ် ဒီး AFP အတၢ်ကစီၣ်န့ၣ် တဲဝဲဒၣ်လၢသီခါ လၢအအဲၣ်တၢ်မ့ၢ်တၢ်တီသ့ၣ်တဖၣ်န့ၣ် ဆၢထၢၣ်ဃုာ်ဒီးပှၤသဝီဖိသ့ၣ်တဖၣ်န့ၣ်လီၤ. ဝံၤဘျီန့ၣ် လၢအိၣ်ဒီးအသုဝဲသ့ၣ်တဖၣ်အတၢ်ရဲၣ်တၢ်ကျဲၤဖဲမဟါတနံၤ သီခါသ့ၣ်တဖၣ်န့ၣ် တၢ်ကစီၣ်ကွဲးဝဲဒၣ်လၢဃ့ဘါထုကဖၣ်ဝဲဒၣ်တၢ် လၢပှၤလၢဘၣ်တၢ်ဖီၣ်ဘၣ်တၢ်စၢအီၤသ့ၣ်တဖၣ်, ဝံၤဘျီန့ၣ် ပှၤလၢဘၣ်တၢ်ဖီၣ်တၢ်စၢန့ၣ် အခီပညီပှၤသဝီဖိ, ဝံၤဘျီန့ၣ် ပှၤလၢဘၣ်တၢ်ဖီၣ်တၢ်စၢအီၤ ပှၤလၢအကဲတ့ၢ်လံ အဝဲဒၣ်ဘျီၣ်ခၢၣ်စးလၢအပူၤကွံာ်သ့ၣ်တဖၣ်အဂီၢ်စ့ၢ်ကီး, ပှၤသ့ၣ်တဖၣ်မ့ၢ်ပှၤလၢအမၤနၢၤတၢ်ဃုထၢ ဖဲလါ November ဖဲအပူၤကွံာ်မဟိတနံၣ်န့ၣ်, အဃိသတးဒီးသီခါသ့ၣ်တဖၣ်န့ၣ် ဃ့ဘါထုကဖၣ်တၢ်လၢပှၤခံဖုယၤအဂီၢ်, ဝံၤဘျီန့ၣ် သီခါတနီၤနီၤန့ၣ် ကၠီၤခိၣ်လီၤလးဝဲဒၣ်အဆိ, တၢ်လၢဆိန့ၣ် နမ့ၢ်ဟးဒိးန့ၣ် ပှၤကဖၢလီၤမ့ၢ်ယါအံၤ, နဘၣ်ပာ်လၢအီထီယါအံၤ, ဘၣ်ဆၣ်နာ်က့ သ သီခါတနီၤန့ၣ် ကျၢၢ်လီၤလၢဝဲဒၣ်အဆိ ကဲဝဲဒၣ်တၢ် ထီဒါအပနီၣ်တခါ အခီပညီတထံၣ်ဃုာ်ဝဲဒၣ်ဒီးပယီၤသုးအတၢ်ပၢဆူၣ်ပၢစိးတဘျီညါအံၤဘၣ်. အဃိသတးန့ၣ် ကျၢၢ်လီၤလၢဝဲဒၣ်အဆိ ကဲဝဲဒၣ်တၢ်ထီဒါအပနီၣ်တခါန့ၣ်လီၤ. ပထံၣ်ဘၣ်လၢသီခါမၤဝဲဒၣ်ဒ်န့ၣ် ဝံၤဘျီန့ၣ်ဒီး မ့ၢ်ဘၣ်ကွၢ်ကဒါက့ၤ တဲဝဲဒၣ်လၢနံၣ် 2007 ဖဲအပူၤကွံာ်န့ၣ် ဖဲအပူၤကွံာ် 2007 န့ၣ် သီခါသ့ၣ်တဖၣ် အခီပညီပူၤကွံာ်ဝဲဒၣ် 14 နံၣ်လံ သီခါသ့ၣ်တဖၣ်န့ၣ် ဟဲစံၣ်လီၤဝဲဒၣ်လၢကျဲမုၢ်ခိၣ် ဝံၤဘျီန့ၣ် ယိၤတဲဝဲဒၣ် เป็นผู้นำการชุมนุมประท้วงใหญ่ทั่วประเทศต่อต้านการปกครองของรัฐบาลทหารชุดก่อน ဖဲ 2007 န့ၣ် ပထံၣ်ဘၣ်လၢသီခါသ့ၣ်တဖၣ်န့ၣ် ကဲဝဲဒၣ်ပှၤတီခိၣ်ရိၣ်မဲ စံၣ်လီၤဝဲဒၣ်လၢကျဲမုၢ်ခိၣ် ဝံၤဘျီန့ၣ်ဒီး တုၤမ့ၢ်လၢပှၤသဝီဖိသ့ၣ်တဖၣ်ထံၣ်ဝဲဒၣ်သီခါဟဲခွ့လီၤဘျီလံဒီး အသုဝဲသ့ၣ်တဖၣ်နာ်က့ ပၣ်ဃုာ်စ့ၢ်ကီးဝဲဒၣ်လၢသီခါအကျါန့ၣ်လီၤ. တၢ်တဘျီန့ၣ် သီခါတူၢ်ဝဲဒၣ်တန့ၢ်ကီးဝဲဒၣ်တကဲစ့ၢ်ကီးဘၣ် ခီဖျိလၢပယီၤသုးသ့ၣ်တဖၣ်အတၢ်ပၢဆူၣ်ပၢစိးတၢ်တဘျီန့ၣ် တၢ်ဂ့ၢ်လၢအကဲထီၣ်ဝဲဒၣ်အသးလၢသီခါသ့ၣ်တဖၣ်ကဘၣ်ဟဲ စံၣ်လီၤလၢကျဲမုၢ်ခိၣ်န့ၣ် တဲဝဲဒၣ်လၢ ခီဖျိလၢသိသ့ၣ်တဖၣ် အပှ့ၤထီၣ်ဝဲဒၣ်သတူၢ်ကလာ်န့ၣ်လီၤ. သိလၢမီတီၤကါမီတီၤပူၤအသိအံၤလီၤ. တမ့ၢ်သိလၢပှၤအီၣ်ဝဲဒၣ်တမ့ၢ်ဘၣ်. ယိၤတဲဝဲဒၣ်လၢ ราคาน้ำมันเชื้อเพลิงพุ่งขึ้นอย่างกะทันหัน အခီပညီန့ၣ်ဒီး မ့မ့ၢ်လၢညါဒီး တလံာ်န့ၣ် မ့ၢ်ဆါဝဲဒၣ် 10 န့ၣ်ဒီး အခီပညီ တၢခံသၢဝဲထီၣ်တပျုာ်ဝဲဒၣ် 15 ဘးဒ်န့ၣ်န့ၣ် အဃိသတးဒီးန့ၣ်ဒီး ပှၤသဝီဖိသ့ၣ်တဖၣ်ဘၣ်ကိၢ်ဘၣ်ဂီၤ ဒီးဖဲန့ၣ်အခါန့ၣ် တဲဝဲဒၣ်သီခါသ့ၣ်တဖၣ် ဟဲဝၢ်လီၤဝဲဒၣ်လၢကျဲမုၢ်ခိၣ်ထီဒါဝဲဒၣ်ပယီၤသုးတဘျီဃီန့ၣ်လီၤ. ဒီးတဲဝဲဒၣ်တၢ်ထီဒါတၢ်တဘျီန့ၣ် ပထံၣ်ဘၣ်လၢပယီၤသုးသ့ၣ်တဖၣ်န့ၣ် မၤကၣ်ကဒါက့ၤဝဲသီခါသ့ၣ်တဖၣ်န့ၣ် အၢအၢသီသီ လီၤပျံၤလီၤဖုးဒိၣ်မးန့ၣ်လီၤ. တဲဝဲဒၣ်ဒ်န့ၣ် ယိၤတဲဝဲဒၣ်လၢ การชุมนุมประท้วงถูกตอบโต้ด้วยการปราบปรามอย่างโหดเหี้ยม တဲဝဲ ဘၣ်တၢ်မၤကၣ်ကဒါက့ၤဝဲသီခါသ့ၣ်တဖၣ်န့ၣ် အၢအၢသီသီန့ၣ်လီၤ. ဝံၤဘျီန့ၣ် တဲဝဲဒၣ်တၢ်တဘျီန့ၣ် ပှၤသံဝဲဒၣ်ခဲလၢာ်န့ၣ် တစှၤန့ၢ်ဒံး 31 ဂၤဘၣ်. အဝဲန့ၣ်တစှၤန့ၢ်ဒံးဘၣ်လီၤနီၤ. ပထံၣ်ဘၣ်လၢတၢ်ဂီၤပူၤန့ၣ် အဆၢကတီၢ်ဖဲန့ၣ်အခါန့ၣ် လၢထံကျိပူၤအီၤလၢမတၤပူၤလဲၣ် သီခါသံထီၣ်ပူၤအအိၣ်နီၢ်ဆိဒံး ဒီးမ့ၢ်တၢ်တခါလၢပကွၢ်တဘူၣ်ကွၢ်တကဲဘၣ်. ဝံၤဘျီန့ၣ် တဲဝဲဒၣ် သီခါသ့ၣ်တဖၣ်သနာ်က့နီၤ ဘၣ်တၢ်မၢန့ၢ်ဆူၣ်အီၤ လၢအသုဝဲသ့ၣ်တဖၣ်န့ၣ် ကဘၣ်ဟးထီၣ်ကွံာ်ဝဲဒၣ်လၢတၢ်ကဲသီခါန့ၣ်လီၤ. ဝံၤဘျီန့ၣ် ဘၣ်တၢ်ဖီၣ်ဘၣ်တၢ်စၢၤဝဲဒၣ်သီခါသ့ၣ်တဖၣ်န့ၣ် အဂၤလၢကယၤညါ တၢ်လၢသီခါပမ့ၢ်တဲလၢယိၤကီၢ်န့ၣ် ပှၤသ့ၣ်တဖၣ်န့ၣ် အသုဝဲမ့ၢ်ကရီ အခီပညီတကဲသီခါလၢၤဘၣ်န့ၣ် ခီပညီမ့ၢ်အိၣ်လၢဖၠါတဖျၢၣ်အပူၤအံၤ သီခါဖးဒိၣ်လၢဖၠါတဖျၢၣ်အပူၤန့ၣ် ကဘၣ်မ့ၢ်ပှၤလၢအရီန့ၢ်ဝဲဒၣ် သီခါလၢကဟးထီၣ်ကွံာ်ဝဲဒၣ်လၢတၢ်ကဲသီခါတဘျီညါအံၤန့ၣ်လီၤ. ဘၣ်ဆၣ်သနာ်က့ ဆိကမိၣ်သးဆၢကတီၢ်ဖဲန့ၣ်အခါန့ၣ် အဝဲဒၣ် သီခါသ့ၣ်တဖၣ်န့ၣ် ကဘၣ်တၢ်ရီန့ၢ်အီၤလၢဘၣ်တၢ်သိၣ်တၢ်သီ ဆိကမိၣ်သးတချုးဘၣ်. ဘၣ်မနုၤအဃိသတးလဲၣ် ပယီၤလူၤထီၣ်ခိၣ်သၣ်ဃံဒီးကျိဒီး နကဘၣ်ရီန့ၢ်ဆူၣ်ဝဲ, နတရီဘၣ်ဒီးနဘၣ်ရီလီၤ. နမ့ၢ်တရီဘၣ်ဒီး ပယီၤသုးတဲဝဲ ယကပျၢ်လီၤပှၤသၣ်လၢနခိၣ်သၣ်ဃံပူၤလီၤ. အဃိသတးန့ၣ်ဒီး သီခါသ့ၣ်တဖၣ်ပထံၣ်ဘၣ်လၢအသုဝဲ ဘၣ်စံၣ်ထီၣ်ကွံာ်ဝဲဒၣ်လၢတၢ်ကဲသီခါ ဝံၤဘျီန့ၣ်ဒီး ဘၣ်တၢ်ဖီၣ်ပျိနုာ်အီၤ လၢဃိာ်ပူၤအဂၤလၢအကယၤညါန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်လၢအပူၤကွံာ်သ့ၣ်တဖၣ် သီဘူၣ်သီခါလဲၤပာ်ဖျါထီၣ်သး ဒီးပထံၣ်ဘၣ်စ့ၢ်ကီးလၢတၢ်ဂီၤပူၤန့ၣ်နီၤ သီခါဒီဒူၣ်အိၣ်လၢတၢ်ခၢၣ်သးန့ၣ် ဝံၤဘျီန့ၣ် သဝီဖိအိၣ်ဝးဝးဃာ်သီခါသ့ၣ်တဖၣ်န့ၣ် အဃိသတးဒီးအဝဲန့ၣ် တၢ်ဂီၤတဘျီညါန့ၣ် ပထံၣ်ဘၣ် အဃိသတးဒီးတဝီညါအံၤ မ့ၢ်တအါဒ်သိးဖဲအပူၤကွံာ် 14 နံၣ်ဘၣ် ဘၣ်ဆၣ်သနာ်က့ သီခါသ့ၣ်တဖၣ်န့ၣ် ဟဲထီၣ်ပာ်ဖျါအသးန့ၣ်လီၤ. အဝဲအံၤမ့ၢ်ဝဲဒၣ် Manager Online အတၢ်ကစီၣ်ဟံးန့ၢ်ဝဲဒၣ်လၢ ကီၢ်ချၢ AFP အတၢ်ကစီၣ် ဝံၤဘျီန့ၣ်ဒီးယဲဒၣ် ယဟံးန့ၢ်ကဒီးဝဲဒၣ်လၢ Manager Online ယဟဲတဲပၠးကဒီးတမူတကိးသ့ၣ်တဖၣ်တဘျီကဒီးန့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ဂ့ၢ်တၢ်ကျိၤလၢအကဲထီၣ်သးဖဲမါဒလ့ သီခါသ့ၣ်တဖၣ်ဟဲပာ်ဖျါထီၣ်ဝဲဒၣ်အသးန့ၣ်လီၤ. ဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.